ပာ်ဖှိၣ်သးကါတခိၣ်အိၣ်ဖဲ အိၣ်ခိးကွၢ်ကၢလီၤ ပျဲမုၢ်နီၢ်ဒံး ပှၤလၢနီၤ ယတဟါညါပဟဲခးဆ့လံအံၤ, နကွၢ်လၢယတၢ်မၤခိၣ်ဂၤဆ့ၣ်နီၤဝဲလၢထံးလၢခံဘၣ်အူ, အပှၤကျီယၤပဲာ်န့ၣ်, ဆးဝဲဃဲဃဲကွၢ် တၢ်မၤခိၣ်လၢ တၢ်မၤခိၣ် တၢ်မၤခိၣ်လၢနီၤ, corona ကစၢ်ဟဲလၢန့ၣ်တဂၤလီၤ. ကျဲဝဲကျီညါပဲဒီး ဝါ လၢခးဆ့ဝဲနၢ်ထီၣ်နၤ ဝဲဒီဒူၣ် ဘၣ်ခိၣ်ခိၣ်ကၢ် ဘၣ်ဝၣ်ဝၣ်ကၢ်လီၤ. ကွၢ်လံနီၤ ပှၤကျါအံၤ မၤပှၢ်တၢၢ်လီၤအံၤ. ကဲဖျါလီၤ အထံဝဲလီၤ, ကဲဖျါဒ်ကၠီ, ဖဲလဲၣ်ဂၤလဲၣ်, လၢပျၢၤ ပသးဃံ ဖးခွ့ကီအီၣ်ကီ အီၣ်တဘံၣ်အ girlfriend အဃိန့ၣ် ဝဲတမၤနၢ်က့ၤဘၣ်. ကွၢ်အမၤကံအခီၣ်ဃံဒီး မၤမၤဘိဃံန့ၣ် ကွၢ်ဂ့ၤနီၤ ဝဲမး. ကဲနီၤ အဝဲန့ၣ် ပှၤကညီလၢ BC နီၤ ဟဲခးဆ့ စီၤ BC စီၤ BC ဘၣ်ရိဘၣ်ရိဘၣ်ရိ ပှၤတၢ်ချၢနၤ ခးဆ့မံၤဒိၣ်ယဲၢ်. ပျး ပျး လၢခံအပှၤတတူၢ်စရီဝဲလီၤဘၣ် မၤလၢနီၢ်ခိၣ် ဂ့ၤဝဲကွၢ်လၢဟိ ဖိမုၣ် say hi အဘျုးဘဲ ဘဲမၤလိနၤနီၤ ပှၤန့ၣ်နက့ၢ်ယၤ ပှၤန့ၣ်န့ၣ် interview ပသံၣ်ဘၣ် ယမ့ၢ်စး မ့ၢ်စးလၢဟီၣ်ခိၣ်ချၢဝဲဒိၣ်တၢ်ဂ့ၤကတၢၢ်နၤလီၤ. ကိးနၤလံဒီး အရၣ်ချၢၣ်မၤတၢ်လီၤ, မၤတၢ်လီၤ, အဝဲကျဲးစၢးကြၢးခိၣ်အဖိအလံၤ, ကျဲးစၢးကြၢးခိၣ်ဒီးအဖိလံၤတဂၤလီၤ. ဒီးနဟဲခးဆ့နဟဲကၠီဘျုးကၠနါမး, ဒီးတမၤဒီးပှၤကဘိဂီၢ်မး, ကိးမွဲန့ၣ်လဲၣ်, ပှဲၤဘၣ်ဝဲ, ဒိၣ်တနၤဒီး, ဒိၣ်တနၤဒီး, ရၣ်ချၢၣ်ဟဲအီၣ်ဘျုးကၠနါဝဲ, ခးဆ့ခးဘံယၤ အီၣ်ဘျုးခးဘံယၤ ဘံယၤတပာ်ဝဲယွၤန့ၣ်, ဖဲလဲၣ်, ဘံယၤ, လီၤမနုၤလဲၣ်, ယအီၣ်တဘျုး, အီၣ်ဘဲ, ဘဲတဲတက့ၢ်, ဘဲတယုၢ်, တယုၢ်ဝဲ, ဘၣ်ခိၣ်, အဘၣ်ဘီဟံၣ်အီၣ်ဘၣ်ခိၣ်, တၢ်သးထၢလၢဖုထါလဲၣ်လၢကိးပဒဖျိ မ့ၢ်အဝဲဟါလီၤခီ, လိာ်ခိၣ်လိာ်ကွဲ ခးဆ့, ယၤဝဲ, မ့ၢ်တဘျုးဃီအါတက့ၢ်အတကိးအါကဝဲနကွၢ် ဟဲအါအီၤတီတဂၤလံ. ဝဲဒီးဘိလၢစဲးဆူၣ်လီၤလဲၣ်ဂီၢ်. ကဲ အဝဲအံၤနီၤ အကတၢၢ်တက့ၢ်လီၤ. အဃိန့ၣ် ပကထံၣ်အသးနီၤ, အခဲပကက့ၤလီၤ, ထံၣ်အဂၤလၢလီၢ်ခံဘျီ, ကဲ စးဒံး, အိ တၢ်ဘျုး တၢ်ဘျုး, ကနၤဒီးခိးဆ့ကနၤ ပျးဝဲအံၤ, ခဲပထံၣ်အသးလၢလီၢ်ခံ ကစၢ်ဆိၣ်ဂ့ၤ တၢ်ဘျုး.